မ်သုဘၣ်အမုာ်ထီဘိတက့ၢ်. တနွံန့ၣ်မ့ၢ်ဝဲဒၣ် Easter Sunday, ပကစၢ်သးဘိယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအဃိသတးန့ၣ်ဒီး, ပကမၤလိသကိးဘၣ်ဃးဒီး တၢ်ဂဲၤဆၢထၢၣ်သမူထီၣ်က့ၤန့ၣ်လီၤ. သွၣ်ခိၣ်ကလီ နဲၣ်တၢ်မူ, ဟီၣ်ခိၣ်ကလီ သံလီၤထူန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နလဲၤဃုာ်တၢ်ဒီးပှၤ, ဒီးနနဲၣ်ပှၤ, ဒီးနပၢပှၤ, နဆိၣ်ဂ့ၤပှၤတၢ်ဘျုးလီၤ. ပလဲၤခီဖျိပှၤပှဲၤတကတီၢ်ဘၣ်တကတီၢ်ဒီးအခဲပၢၢ်တုၤဆူ ပကစၢ်သးဘိယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအနွံအဃိသတးဒီးတၢ်ဘျုးလီၤ. ကစၢ်ဆိၣ်ဂ့ၤက့ၤပဝဲလၢစူၢ်က့ၤနာ်က့ၤတၢ်ကိးဒံကိးနီၢ်ဂၤဒဲး, ပကဒိးန့ၢ်ဘၣ် ခရံာ်အတၢ်မူလၢပတၢ်အိၣ်မူအပူၤ, တၢ်လၢအသံသ့ၣ်တဖၣ် ကမူထီၣ်က့ၤဝဲ, ဒီးတၢ်လၢအမူသ့ၣ်တဖၣ် အဂံၢ်အဘါကဆူၣ်ထီၣ်က့ၤအကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. တနွံညါအံၤန့ၣ်မ့ၢ်ဝဲဒၣ် Easter Sunday အဃိသတးန့ၣ်ဒီး ပကမၤလိသကိးတၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် သွၣ်ခိၣ်ကလီ နဲၣ်တၢ်မူ, ပကစၢ်သးဘိယ့ၣ်ၡူးခရံာ် ဘၣ်တၢ်ခူၣ်လီၤလၢ ပှၤအရံမၤသဲဖိစီၤယိၤသး အသွၣ်ခိၣ်လၢ အစိးပျၢ်ဝဲဒၣ်လၢလၢၢ်အပူၤ, ဒီးအဆၢကတီၢ်ဘၣ်ဒီး ပိာ်မုၣ်သ့ၣ်တဖၣ်လဲၤဝဲဒၣ်ဒ်သိးဒီး ကမၤနၢမူနၢဆှီ ပကစၢ်သးဘိယ့ၣ်ၡူးခရံာ်အစိးလီၤ. ဘၣ်ဆၣ်က့န့ၣ်ဒီး ပကစၢ်သးဘိယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤလံ, သွၣ်ခိၣ်ကလီ, အဝဲန့ၣ်ဒုးနဲၣ်ဖျါထီၣ် ယွၤအတၢ်မူ, ပတၢ်မူ, ဒီးဟီၣ်ခိၣ်အတၢ်မူလီၤ. ပှၤလၢအတစူၢ်က့ၤနာ်က့ၤသ့ၣ်တဖၣ်ဒုဒီး ကဘၣ်တၢ်စံၣ်ညီၣ်လီၤ. သွၣ်ခိၣ်ကလီ နဲၣ်တၢ်မူ, ဟီၣ်ခိၣ်ကလီ သံလီၤထူလီၤ. ပမ့ၢ်ဃုတၢ်လၢဘၣ်ဃးဒီးဟီၣ်ခိၣ်သ့ၣ်တဖၣ်န့ၣ်ဒီး အဝဲအံၤန့ၣ်န့ၣ်မ့ၢ်ဒၣ်တၢ်ကလီကလီ, ဒီးကဆှၢပှၤဆူတၢ်သံလီၤထူလီၤယိာ်အံၤန့ၣ်လီၤ. လံာ်စီဆှံအဆၢလၢပဟံးန့ၢ်အီၤန့ၣ်မ့ၢ်ဒၣ်ဖဲဒၣ်မၢ်ကူးအဆၢဒိၣ် 16 လီၤ. မၢ်ကူးအဆၢဒိၣ် 16 အဆၢဖိ 1 ပတုၤလၢ 6 လီၤ. ဒီးတုၤအိၣ်ဘှံးအနံၤပူၤကွံာ်ဒီး နီၢ်မၤရံမၤကဒၤလ့ၣ် ပှၤယူဒၤဖိအမုၢ်အိၣ်ဘှံးနံၤဒ်ဒီး အဝဲမ့ၢ်ဒၣ် Saturday န့ၣ်လီၤ. အိၣ်ဘှံးနံၤပူၤကွံာ်ဒီးမုၢ်ခီၣ်ထံးနံၤန့ၣ်လီၤ. အိၣ်ဘှံးနံၤပူၤကွံာ်ဒီးမုၢ်ခီၣ်ထံးနံၤ အဝဲဒ်ဒီးလၢပဂီၢ်ဒ်ဒီး Sunday လီၤ. နီၢ်မၤရံမၤကဒၤလ့ၣ် စီၤယၤကိာ်အမိၢ်နီၢ်မၤရံ နီၢ်စၤလိသ့ၣ်တဖၣ်န့ၣ် ပှ့ၤတၢ်နၢမူဒ်သိးအကလဲၤဖှူအီၤလီၤ. ဒီးနွံနံၤအကျါမုၢ်ခီၣ်ထံးတနံၤဂီၤကလဲာ်ဒီး ပိာ်မုၣ်တဖၣ်ဟဲဆူတၢ်သွၣ်ခိၣ် ဖဲမုၢ်ဟဲထီၣ်န့ၣ်လီၤ. ဒီးစံးလိာ်အသး, မ့ၢ်မတၤကတလ့ၤကွံာ်န့ၢ်ပှၤလၢလၢၢ်အိၣ်လၢတၢ်သွၣ်ခိၣ်အခိၣ်ထိးတဂၤလဲၣ်. လၢၢ်ဝဲန့ၣ်န့ၣ်ဒိၣ်လီၤ. နတလ့ၤနုာ်လီၤဆူတၢ်အခိၣ်ထိး နတလ့ၤအီၤညီ, ဒီးအဝဲဒၣ်အခီပညီန့ၣ် လီၤကျၢၢ်လီၤအသးဖဲန့ၣ်ဒီး နမ့ၢ်ကဘၣ်တလ့ၤထီၣ်က့ၤအီၤန့ၣ်မ့ၢ်တၢ်လၢအကီလီၤ. အဃိသတးန့ၣ်ဒီး ပိာ်မုၣ်ဆၢတဲဒၣ်လၢ မ့ၢ်မတၤကတလ့ၤကွံာ်န့ၢ်ပှၤလၢလၢၢ်အိၣ်လၢတၢ်သွၣ်ခိၣ်အခိၣ်ထိးတဂၤလဲၣ်. ဒီးကွၢ်ထီၣ်ဝဲဒီးထံၣ်လၢလၢၢ်န့ၣ် တလ့ၤကွံာ်လံအသးလံ. အဂ့ၢ်ဒ်အံၤ, မ့ၢ်တၢ်ဒိၣ်မးလီၤ. ဒီးလဲၤနုာ်ဝဲဆူတၢ်သွၣ်ခိၣ်အပူၤ, ဒီးထံၣ်ဘၣ်ဖိသၣ်ခွါတဂၤ သိးဆ့ဝါဖးထီ, ဒီးဆ့ၣ်နီၤဝဲလၢစုထွဲတခီ, ဒီးအဝဲသ့ၣ်ကမၢကမၣ်ဒိၣ်မးလီၤ. အဝဲသ့ၣ်ဆၢထံၣ်ဘၣ်ဒၣ်ပကစၢ်သးဘိယ့ၣ်ၡူးခရံာ်အစိးဒီးကမၤနၢမူနၢဆှီ မၤဂ့ၤမၤဝါထီၣ်က့ၤလီၤ. ဘၣ်ဆၣ်က့န့ၣ်ဒီး လၢတၢ်တမုၢ်လၢ်အပူၤန့ၣ်ဒီး လၢၢ်န့ၣ်တလ့ၤကွံာ်အသး, ဒီးလၢတၢ်ပူၤအအိအပူၤန့ၣ် ဖိသၣ်ခွါလၢအသိးသ့ဝါ ဆ့ဝါကဆှီ ဆ့ဝါဖးထီန့ၣ် ဆ့ၣ်နီၤလၢစုထွဲတခီ, ဒီးအဝဲသ့ၣ်ကမၢကမၣ်ဒိၣ်မးလီၤ. ဒီးအဝဲဒၣ်စံးဘၣ်အီၤ, သုတကမၢကမၣ်တဂ့ၤ. သုဃုပှၤနစၤရ့းဖိယ့ၣ်ၡူးလၢပှၤပျၢ်ထီလၢထူၣ်စုညါအလိၤလီၤ. ဂဲၤဆၢထၢၣ်က့ၤလံဝဲလံ, တအိၣ်ဘၣ်ဖဲအံၤဘၣ်. ကွၢ်ကွၢ်, အလီၢ်ဖဲပှၤပာ်လီၤအီၤန့ၣ်တက့ၢ်. တအိၣ်ဘၣ်ဖဲအံၤဘၣ်. အဝဲအံၤန့ၣ်မ့ၢ်ဝဲဒၣ် empty tomb လီၤ. အခီပညီန့ၣ်န့ၣ် သွၣ်ခိၣ်လၢအအိၣ် ကလီအံၤန့ၣ်လီၤ. သွၣ်ခိၣ်လၢအအိၣ်ကလီန့ၣ် ဒုးနဲၣ်ဖျါထီၣ် ပကစၢ်သးဘိယ့ၣ်ၡူးခရံာ်လၢအသံတဂၤန့ၣ် ဂဲၤဆၢထၢၣ်သမူထီၣ်က့ၤ, ဒီးအဝဲအတၢ်မူန့ၣ်န့ၣ် မ့ၢ်တၢ်လၢပှၤဟီၣ်ခိၣ်ဖိခဲလၢာ်ခဲဆ့ကစူၢ်က့ၤနာ်က့ၤဒီးကမူထီၣ်က့ၤဝဲအဂီၢ်န့ၣ်လီၤ. အဃိသတးန့ၣ်ဒီး ပကမၤလိသကိးတၢ်နီၤဖးတၢတမံၤန့ၣ်န့ၣ် ဟီၣ်ခိၣ်နံၣ်လါ ထူးတီၤအါ, ဟီၣ်ခိၣ်အနံၣ်ဧိၤလါဧိၤအတၢ်ထူးတၢ်တီၤအါ ခဲလၢာ်ဃုသးလီၤဘှံးဘှါအံၤန့ၣ်လီၤ. ပမ့ၢ်ဃုဒၣ်ဟီၣ်ခိၣ်အတၢ်ထူးတၢ်တီၤသ့ၣ်တဖၣ်န့ၣ်ဒီး ပမ့ၢ်န့ၢ်ဘၣ်ခဲလၢာ်ခဲဆ့ဘၣ်ဆၣ်က့န့ၣ်ဒီး မ့ၢ်တၢ်သူၣ်လီၤဘှံးသးလီၤဘှါလၢပဂီၢ်အံၤန့ၣ်လီၤ. အဝဲအံၤန့ၣ် ပမ့ၢ်ကွၢ်က့ၤလၢ လံာ်စံၣ်တဲၤတဲလီၤတၢ်အဆၢဒိၣ် 1 ညါပူၤန့ၣ် တဲဒၣ်လၢ ကယဲၢ်တၢ်ခဲလၢာ် ပှဲၤဒီးတၢ်ဘှံးသူၣ်ဘှံးသးလီၤ. ပှၤစံၣ်တဲၤတဲလီၤအီၤ, ပှၤကညီစံၣ်တဲၤတဲအီၤတသ့ဘၣ်, လီၤအီၤတသ့ဘၣ်, ပှၤအမဲာ်ကွၢ်တၢ်ဘၣ်ဆၣ်ဒီးတဘျဲးကွၢ်ဘၣ်, တၢ်ဘှံးသူၣ်ဘှံးသးလီၤ. အခီပညီန့ၣ်န့ၣ် အဆၢဖိ 20, စံၣ်တဲၤတဲလီၤတၢၢ် 1 အဆၢဖိ 20, တၢ်ကလီကလီ, တၢ်ကလီကလီန့ၣ် ပှၤစံၣ်တဲၤတဲလီၤတၢ်စံးဝဲဒၣ်, တၢ်ကလီကလီ, တၢ်ကလီကလီ, တၢ်ခဲလၢာ် မ့ၢ်တၢ်ကလီကလီလီၤ. အဝဲအံၤန့ၣ် စံၣ်တဲၤတဲလီၤမ့ၢ်လံာ်တဘ့ၣ်လၢ အခီပညီန့ၣ်န့ၣ် စီၤပၤစီၤၡလိၤမိၣ်ကွဲးဝဲဒၣ်န့ၣ်လီၤ. အဝဲအံၤန့ၣ် တဲဝဲဒၣ်လၢစံၣ်တဲၤတဲလီၤတၢ်အကတၢၢ်န့ၣ်န့ၣ် တဲဒၣ်လၢ တၢ်လၢယၤအံၤ ပှၤစံၣ်တဲၤတဲလီၤတၢ် ယမ့ၢ်စီၤပၤလၢယရူၤၡလ့ၣ်လီၤ. ဒီးယပာ်ယသးလၢယဃုန့ၢ်ဒီးချုးန့ၢ်က့ၤအတၢ်ခဲလၢာ်လၢ အမၤအသးလၢမူခိၣ်အဖီလာ်အဂ့ၢ်လၢတၢ်ကူၣ်သ့လီၤ. မ့ၢ်တၢ်မၤအအၢလၢယွၤဟ့ၣ်လီၤပှၤကညီဖိဒ်သိးအကမၤအီၤလီၤ. နမ့ၢ်ဃုဒၣ်ဟီၣ်ခိၣ် အခီပညီန့ၣ် တၢ်လၢတၢ်ကူၣ်သ့လၢနကဒိးန့ၢ်အီၤ နကမၤန့ၢ်အီၤန့ၣ် အဝဲန့ၣ်န့ၣ် မ့ၢ်တၢ်အၢလီၤ. ယွၤဟ့ၣ်လီၤပှၤကညီလီၤ. ယထံၣ်ဘၣ်ကယဲၢ်တၢ်လၢအမၤအသးလၢမုၢ်အဖီလာ်ဒီးကွၢ်ကွၢ်, ကယဲၢ်တၢ်ခဲလၢာ်မ့ၢ်တၢ်ကလီကလီ, ဒီးတၢ်မၤလၢအတဂိာ်တသီၣ်ဘၣ်တၢ်ဘၣ်လီၤ. တၢ်လၢအက့ၣ်န့ၣ် ပမၤဘျၢထီၣ်တသ့ဘၣ်, တၢ်လၢအတအိၣ်ဘၣ်န့ၣ် ပဂံၢ်ထီၣ်တသ့ဘၣ်. အဝဲအံၤန့ၣ် စီၤပၤစီၤၡလိၤမိၣ် တဲဒၣ်လၢ ယဃုလၢယသး လၢယကမၤမုာ်ယဖံးယညၣ်လၢစပံးထံ, ဒီးယသးဆှၢဒံးယၤလၢတၢ်ကူၣ်သ့ လၢယကဟံးဃာ်ပှၤဂီၤဖိအတၢ်တုၤယထံၣ် တၢ်လၢအဂ့ၤဒီးပှၤကညီဖိလၢအမၤလၢမူခိၣ်အဖီလာ်တစိၤဒၣ်အီၤလီၤ. ယမၤတၢ်အဒိၣ်တဖၣ်, ယမၤဟံၣ်ယသူၣ်စပံးလီၤ, ယသူၣ်ဖီလီၤ, ဒီးတၤသၣ်အလီၢ်, ဒီးယသူၣ်သ့ၣ်လၢအသၣ်တၢ်ကိးကလုာ်ဒဲး, ယမၤကမါတဖၣ်, ဒ်သိးယကဖှိၣ်ထံ လၢသ့ၣ်တဖုဖဲတၢ်ဒုးမဲထီၣ်န့ၣ်လီၤ. အဝဲဒၣ်မၤတၢ်ကျဲးစၢးတၢ်ပိာ်မုၣ် မၤထါသီၣ်ပိာ်ခွါ မၤထါသီၣ်ယဲန့ၣ် အဝဲမၤဝဲဒၣ်လီၤ. ဘၣ်ဆၣ်က့န့ၣ်ဒီး ထံၣ်ဝဲဒၣ်လၢ တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဒၣ်တၢ်ဘှံးသူၣ်ဘှံးသး မ့ၢ်ဒၣ်တၢ်ကလီကလီအံၤန့ၣ်လီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်ကတိၤဒိတၢ်ဒီးစံးဝဲဒၣ်လၢ ပှၤထူးပှၤတီၤတဂၤန့ၣ်န့ၣ် အဝဲ အခီပညီန့ၣ် ဘုအဟုယဲန့ၣ် အါထီၣ်ဂီၢ်ထီၣ်, ဒီးအဝဲဒၣ်ကမၤလီၤပှီၢ်ဝဲဒၣ် အဘုဖီဒီးကမၤဒိၣ်ထီၣ်အဘုဖီလီၤ. အတၢ်ထူးတၢ်တီၤအါဝဲဒိၣ်မးလီၤ. ဘၣ်ဆၣ်က့န့ၣ်ဒီး လၢမုၢ်တနၤဃီန့ၣ်န့ၣ် အဝဲတၢ်ကိးက့ၤအသးသမူအံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူ ပမ့ၢ်အိၣ်မူအနံၣ် 1000 ဘၣ်ဆၣ်က့န့ၣ်ဒီး မၤသးဒ်မုၢ်တဟါအသိးလီၤ. ပမ့ၢ်န့ၢ်ဘၣ်ဟီၣ်ခိၣ်ဒီတဘ့ၣ်ညါ အဝဲအံၤန့ၣ်န့ၣ် လံာ်မးသဲအဆၢဒိၣ် 16 န့ၣ် တဲဝဲဒၣ်လၢ အဝဲ လံာ်မးသဲအဆၢဒိၣ် 16 အဂ့ၢ်ဒ်အံၤ, ပှၤကညီမ့ၢ်ဒံးဘၣ်ဟီၣ်ခိၣ်ဒီဘ့ၣ်ညါ, ဒီးမ့ၢ်မၤဟါမၢ်ကွံာ်အသးဒီး မ့ၢ်အန့ၢ်ဘျုးမနုၤတမံၤလဲၣ်. မ့တမ့ၢ်ဘၣ်ဒီး ပှၤကညီကဟ့ၣ်အပှ့ၤလၢအသးသမူအဂီၢ်လၢမနုၤတမံၤလဲၣ်. အဃိသတးန့ၣ်ဒီး နမ့ၢ်န့ၢ်ဘၣ်ဟီၣ်ခိၣ်ဒီတဘ့ၣ်ညါ, ဟီၣ်ခိၣ်အတၢ်ဆၢတၢ်ကတီၢ်ခဲလၢာ်ခဲဆ့, ဟီၣ်ခိၣ်အတၢ်ထူးတၢ်တီၤခဲလၢာ်ခဲဆ့, ဟီၣ်ခိၣ်အစိကမီၤခဲလၢာ်ခဲဆ့, ဟီၣ်ခိၣ်အတၢ်ကူၣ်ဘၣ်ကူၣ်သ့ခဲလၢာ်ခဲဆ့ ဘၣ်ဆၣ်က့န့ၣ်ဒီး အဝဲအံၤန့ၣ်န့ၣ် မ့ၢ်ဒၣ်တၢ်ကလီကလီအံၤန့ၣ်လီၤ. ဒီးအဝဲအံၤန့ၣ်န့ၣ် တၢ်ဂ့ၢ်တၢတမံၤလီၤ. တၢ်ဂ့ၢ်ခံမံၤတမံၤအံၤန့ၣ် သွၣ်ခိၣ်ကလီထဲတခါ ပဂီၢ်ဂဲၤထၢၣ်ယွၤဖိခွါအံၤန့ၣ်လီၤ. အဃိသတးန့ၣ် ပတၢ်အိၣ်မူန့ၣ် တၢ်လၢပဘၣ်ဃုက့ၤန့ၣ်အိၣ်ဒၣ် ယွၤအတၢ်ကလီကလီလီၤ. ဟီၣ်ခိၣ်ကလီထဲတခါအံၤန့ၣ်န့ၣ် မ့ၢ်တၢ်လၢအဒုးနဲၣ်က့ၤ အဝဲန့ၣ်န့ၣ် ကစၢ်ယွၤအဖိခွါကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤ, ဒီးအဝဲန့ၣ်န့ၣ် ကမ့ၢ်လၢပတၢ်မူအဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ် လံာ်လူၤကၣ်အဆၢဒိၣ် 24 န့ၣ် အဝဲတဲဒၣ်လၢ အဆၢဖိ 3 န့ၣ် တထံၣ်န့ၢ်ဘၣ် ကစၢ်ယ့ၣ်ၡူးအစိၣ်ဘၣ်. အဝဲန့ၣ် ပှၤလဲၤဒ်သိးဒီးပှၤကထံၣ် ပကစၢ်သးဘိယ့ၣ်ၡူးခရံာ်အစိၣ်ဘၣ်ဆၣ်က့န့ၣ်ဒီး ပှၤတထံၣ်န့ၢ်ကစၢ်သးဘိယ့ၣ်ၡူးခရံာ်အစိၣ်အံၤန့ၣ်ဘၣ်. ဒီးအဃိသတးန့ၣ် တၢ်လၢပဘၣ်ဃုအီၤန့ၣ်န့ၣ်အိၣ်ဒၣ် ယွၤအတၢ်ကလီကလီလီၤ. ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ လၢပှၤဟီၣ်ခိၣ်ဖိဆိကမိၣ်လၢအမ့ၢ်တၢ်ကလီကလီယဲန့ၣ်, ယွၤအတၢ်ထူးတၢ်တီၤ, ယွၤအတၢ်ဆိၣ်ဂ့ၤဆိၣ်ဝါဒ်လံာ်မးသဲအဆၢဒိၣ် 5 အသိးန့ၣ် ပှၤလၢအသးစူၤတဖၣ်န့ၣ်, ပှၤသးစူၤန့ၣ် တမ့ၢ်လၢပှၤကပာ်ဒၣ်တၢ်ကလီကလီလီၤ. ပှၤလၢအသးဖှီၣ်ယဲန့ၣ် ပှၤကပာ်ဒၣ်တၢ်ကလီကလီလီၤ. ဘၣ်ဆၣ်က့ ကစၢ်ယ့ၣ်ၡူးခရံာ်တဲဒၣ်တၢ်ဝဲန့ၣ်န့ၣ် ဘၣ်ဆိၣ်ဂ့ၤလီၤ. ပှၤလၢအသးစူၤတဖၣ်န့ၣ် ဘၣ်ဆိၣ်, ပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤလီၤ. ပှၤလၢတၢ်သးဝံၣ်အသးဒီးတၢ်သူအသးလၢတၢ်တီတၢ်လိၤအဃိတဖၣ်န့ၣ် ဘၣ်ဆိၣ်ဂ့ၤလီၤ. ပှၤလၢအမၤဃူမၤဖိးတၢ်တဖၣ်န့ၣ်, ပှၤလၢအသူၣ်ကၢ်သးလီၤတဖၣ်န့ၣ် ဘၣ်ဆိၣ်ဂ့ၤလီၤ. ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤလီၤ. မုၢ်မဆါတနံၤ ပှၤဟီၣ်ခိၣ်ဖိသ့ၣ်တဖၣ် အိၣ်မူဝဲဒၣ်လၢတၢ်က့ၣ်တၢ်ကျူ, တၢ်မၤနၢၤမၤကျံၤ ဆီၣ်ဘံၣ်ဆီၣ်ဘၢလိာ်သကိးအသး, အဝဲအဃိသတးန့ၣ်န့ၣ်ဒီး ပအဲၣ်ဒိးချုးဟီၣ်ခိၣ်အတၢ်ထူးတၢ်တီၤ, ဟီၣ်ခိၣ်အစိကမီၤ, ဟီၣ်ခိၣ်အစုကဝဲၤသ့ၣ်တဖၣ်လၢအဒိၣ်အသွါသ့ၣ်တဖၣ်, ဒ်သိးပကမၤဟးဂီၤက့ၤတၢ်, အဝဲဆဲန့ၣ်မ့ၢ်ဒၣ်တၢ်ကလီကလီလီၤ. နးဧိၤဘီဧိၤသ့ၣ်တဖၣ်စ့ၢ်ကီးန့ၣ် ကမ့ၢ်တၢ်လၢ အခီပညီ ပှၤကမၤဟးဂီၤက့ၤအီၤ, လံာ်ဝံယၡါယၤအဆၢဒိၣ် 10 အသိးန့ၣ်ဒီး အဝဲန့ၣ်မုၢ်မဆါတနံၤ ပှၤပာ်ဂံၢ်ပာ်ဘါလၢ နးဧိၤဘီဧိၤ တၢ်စိတၢ်ကမီၤ တၢ်စုတၢ်ကဝဲၤ တၢ်ပၢတၢ်ပြး, အဝဲတၢ်မၤနၢၤမၤကျံၤ တၢ်သိၣ်တၢ်သီ တၢ်ထူးတၢ်တီၤ တၢ်ဆီၣ်ဘံၣ်ဆီၣ်ဘၢသ့ၣ်တဖၣ်, အဃိသတးန့ၣ်န့ၣ်ဒီး တဲဒၣ်လၢ ဟီၣ်ခိၣ်အတၢ်ထူးတၢ်တီၤယဲန့ၣ်န့ၣ် အဝဲအံၤန့ၣ် ပဃုဒီးမ့ၢ်ဒၣ်တၢ်လီၤဘှံးလီၤဘှါလီၤ. သွၣ်ခိၣ်ကလီထဲတခါန့ၣ်န့ၣ် ပဂီၢ်ဂဲၤထၢၣ်ယွၤအဖိခွါန့ၣ်လီၤ. အဝဲအံၤန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤဝဲ ဒီးအဝဲဒၣ်ဒုးနဲၣ်ဝဲဒၣ်တၢ်မူ, ဒီးပှၤလၢအစူၢ်က့ၤနာ်က့ၤအီၤတဂၤလၢ အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. လၢမုၢ်ခီၣ်ထံးအနံၤန့ၣ် အဝဲအံၤန့ၣ်န့ၣ် ပှၤပိာ်မုၣ်ဆဲန့ၣ်ဒ် အခီပညီန့ၣ်န့ၣ် အလုၢ်အလၢ်အသိးန့ၣ်လီၤ. အဝဲပှၤမံသံတဂၤ ဒီးအဝဲသ့ၣ်သၢသီမံပှဲၤထီၣ်ဒီးလဲၤဒီး အခီပညီန့ၣ် မၤဂ့ၤထီၣ်က့ၤ အစိၣ်လၢခူၣ်လီၤတံၢ်ဃာ်. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် တဘျီတခီၣ်န့ၣ်ဒီး ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်ဒီး ပဘၣ်မၤလီၤ. ပဘၣ်ဆှၢဆူတၢ်ဆါဟံၣ်မ့ၢ်ဂ့ၤ, ပဘၣ်ဟ့ၣ်အီၤ oxygen မ့ၢ်ဂ့ၤ, ပဘၣ်အံးထွဲကွၢ်ထွဲအီၤ ဟ့ၣ်ကူၣ်ဟ့ၣ်ဖးအီၤ ကိးမံကိးဂဲၤ ပဘၣ်မၤအီၤလီၤ. ဒီးဒ်န့ၣ်အသိးဒီး အဝဲသ့ၣ်တဖၣ်လဲၤဝဲဒီး တုၤလၢတၢ်သွၣ်ခိၣ် မုၢ်ဆ့ၣ်ထီၣ်ဂီၤဂီၤ အဝဲသ့ၣ်တဖၣ်န့ၣ် ပှ့ၤတၢ်နၢမူနၢဆှီဒီးကတဲာ်ကတီၤဝဲ လဲၤဝဲဒၣ်လီၤ. အိၣ်ဒီးတၢ်ဘၣ်ယိၣ်ဘၣ်ဘီလီၤ. ဘၣ်ဆၣ်က့န့ၣ်ဒီး ထံၣ်န့ၢ်ဒၣ်သွၣ်ခိၣ်လၢအကလီ လၢအဝဲသ့ၣ်အဂီၢ် မ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ် လၢအခီပညီတၢ်မူအထူအယိာ် တၢ်မူအထူးအတီၤ လၢအကၢပှ့ၤကၢကလံၤ လၢနဟ့ၣ်က့ၤတသ့ဘၣ်အံၤန့ၣ်လီၤ. အဝဲသ့ၣ်ထံၣ်န့ၢ်တၢ်ထူးတၢ်တီၤ တၢ်မူလီၤထူလီၤယိာ် တၢ်မူအကံၢ်အလဲ ယွၤအဖိခွါအတၢ်မူ ဒီးတၢ်ကလီကလီအလီၢ်ဝဲန့ၣ်န့ၣ် နကထံၣ်န့ၢ်က့ၤယွၤအတၢ်မူ ဟီၣ်ခိၣ်အတၢ်မူ ပတၢ်အိၣ်မူအတၢ်မူ နီၢ်နီၢ်အံၤန့ၣ်လီၤ. အဃိသတးဒီး ပတၢ်အိၣ်မူအပူၤန့ၣ် တၢ်မၤလိခံမံၤတမံၤန့ၣ် သွၣ်ခိၣ်ကလီထဲတခါလီၤ. ဘၣ်သ့ၣ်သ့ၣ်ဒီးလၢ တၢ်သွၣ်ခိၣ်ဝဲန့ၣ်ဒီး သွၣ်ခိၣ်အလီၢ်ဆဲန့ၣ်ကအိၣ်အါတီၤလီၤ. ဘၣ်ဆၣ်က့န့ၣ်ဒီး ထဲတခါဧိၤ လၢပကစၢ်သးဘိယ့ၣ်ၡူးခရံာ်ဘၣ်တၢ်ခူၣ်လီၤအီၤ သွၣ်ခိၣ်လၢအအိၣ်ကလီဝဲန့ၣ်န့ၣ် ပဂီၢ်ဂဲၤထၢၣ်ယွၤအဖိခွါလီၤ. ကစၢ်သးဘိ ကစၢ်ယွၤအဖိခွါဂဲၤထၢၣ်သမူထီၣ်က့ၤ ဒ်သိးကဟ့ၣ်ပှၤတၢ်မူလီၤထူလီၤယိာ်အံၤန့ၣ်လီၤ. ပတၢ်မၤလိသၢမံၤတမံၤအံၤန့ၣ်န့ၣ် ဃုထံၣ်ယွၤအတၢ်ကလီ ပဂီၢ်လၢပှဲၤမူလီၤဆီအံၤန့ၣ်လီၤ. ယွၤအတၢ်ကလီကလီလၢပဃုထံၣ်န့ၢ်အီၤအံၤန့ၣ်န့ၣ် အဝဲကကဲထီၣ်က့ၤ တၢ်အိၣ်မူအတၢ်လီၤဆီ, လီၤဆီလၢပဂီၢ်အံၤန့ၣ်လီၤ. လၢအဝဲန့ၣ်လံာ်စီဆှံ 1 ကရံၣ်သူး အဆၢဒိၣ် 1 အဆၢဖိ 27 န့ၣ် စံးဝဲဒၣ်, 26, 27 န့ၣ် စံးဝဲဒၣ်လၢ အဂ့ၢ်ဒ်အံၤ, ဒီပုၢ်ဝဲၢ်သ့ၣ်ဧၢ, လၢတၢ်ကိးန့ၢ်သုန့ၣ် သုထံၣ်လၢပှၤကူၣ်တၢ်သ့ဒ်တၢ်ဖံးတၢ်ညၣ်အသိးန့ၣ်တအါဘၣ်, ပှၤအိၣ်ဒီးအစိကမီၤတအါဘၣ်, ပဒိၣ်အစၢၤသွဲၣ်တအါဘၣ်. မ့မ့ၢ်ယွၤဃုထၢတၢ်ကလီကလီလၢဟီၣ်ခိၣ်ချၢ ဒ်သိးအကမၤမဲာ်ဆှးပှၤကူၣ်တၢ်သ့, ဒီးယွၤဃုထၢတၢ်အဂံၢ်စၢ်ဘါစၢ်လၢဟီၣ်ခိၣ်ချၢ ဒ်သိးအကမၤမဲာ်ဆှးပှၤအဂံၢ်ဆူၣ်ဘါဆူၣ်, ဒီးယွၤဃုထၢတၢ်လၢအလၤကပီၤတအိၣ်ဘၣ်လၢဟီၣ်ခိၣ်ချၢ, ဒီးတၢ်လၢပှၤတပာ်ကဲဘၣ်အီၤ, ဒီးတၢ်လၢအတမ့ၢ်ဘၣ်တၢ်တဖၣ် ဒ်သိးအကမၤဟးဂီၤကွံာ် တၢ်လၢအမ့ၢ်တၢ်တဖၣ်, ဒ်သိးပှၤကညီအသုတဖၣ်ကဖၢလၢအသးလၢယွၤအမဲာ်ညါ နီတဂၤတဂ့ၤလီၤ. လၢအဝဲဒၣ်အဃိ သုအိၣ်သုဆိးလၢခရံာ်အပူၤလၢအကဲထီၣ်လၢယွၤန့ၣ် လၢတၢ်ကူၣ်သ့ဒီးတၢ်တီတၢ်လိၤ တၢ်စီတၢ်ဆှံ ဒီးတၢ်ပှ့ၤက့ၤတၢ်လၢပဂီၢ် ဒ်သိးတၢ်ကမၤအသးဒ်တၢ်ကွဲးအသးအသိးန့ၣ်, ပှၤလၢအပာ်အသးကဖၢလၢန့ၣ် မ်အပာ်အသးကဖၢလၢ လၢကစၢ်အပူၤတက့ၢ်. အဃိသတးန့ၣ်ဒီး ကစၢ်ယွၤဃုထၢတၢ်ကလီကလီသ့ၣ်တဖၣ်, အခီပညီန့ၣ်န့ၣ် ပတၢ်အိၣ်မူအပူၤန့ၣ် ပဒိးန့ၢ်တၢ်ကလီကလီအါမးလီၤ. အခီပညီ တၢ်ဆၢကတီၢ်လၢပဒိးန့ၢ်အီၤ ပမုၢ်နံၤမုၢ်သီ, တနံၤဘၣ်တနံၤ တသီဘၣ်တသီ တနၣ်ရံၣ်ဘၣ်တနၣ်ရံၣ် တၢ်ကလီကလီဝဲဆၢန့ၣ် ပဘၣ်ဃုက့ၤ တၢ်ထူးတၢ်တီၤသ့ၣ်တဖၣ်လၢတၢ်ကလီကလီအပူၤ, ဒီးပကဘၣ်ပှ့ၤက့ၤတၢ်ဆၢကတီၢ်, လံာ်စီဆှံလၢပဒိးန့ၢ်ဘၣ်အီၤအံၤန့ၣ် မ့ၢ်ဒၣ်တၢ်ကလီကလီလၢပဒိးန့ၢ်ဘၣ်အီၤ. အခီပညီန့ၣ်န့ၣ်ဒီး သရၣ်မ့ၣ်စံဒီးသရၣ်ယူဒၤသၣ်ဒီး အဝဲသ့ၣ်တဖၣ်န့ၣ် ဟဲမၤတၢ်သးခုကစီၣ် ပထံၣ်ဘၣ်အပှ့ၤဧၢ, ပဝဲလၢပအိၣ်မူလၢမုၢ်မဆါ တၢ်ကလီကလီ, တၢ်သူၣ်ဝံၣ်သးဆၢသ့ၣ်တဖၣ်, တၢ်သးဝံၣ်လံာ်စီဆှံဆၢသ့ၣ်တဖၣ်, တၢ်အိၣ်ဖှိၣ်လၢပဒိးန့ၢ်ဘၣ်အီၤ, အခီပညီ ပတၢ်အိၣ်ဖှိၣ်သရၣ်ပပှၤကွၢ်သိသ့ၣ်တဖၣ်, ဒီးကယဲၢ်မ့ၢ်တၢ်လၢပဒိးန့ၢ်ဘၣ်အီၤလၢသူၣ်လၢသးအဂ့ၢ်ဆၢန့ၣ်န့ၣ် အဝဲအံၤန့ၣ် ကစၢ်ယွၤဃုထၢတံၢ်ဃာ် ကစၢ်ယွၤပာ်လီၤတံၢ်ဃာ်လၢပဂီၢ် ဒ်သိးဒီးပကပှဲၤက့ၤဒီးတၢ်ကူၣ်သ့တၢ်သးဖးတၢ်သးဆး လၢပတၢ်အိၣ်မူအပူၤန့ၣ်လီၤ. အဃိသတးန့ၣ်ဒီး တၢ်လၢယတဲက့ၤအီၤန့ၣ်န့ၣ်ဒီး ပကပာ်ဒိၣ်က့ၤ တၢ်ထုကဖၣ်, အဝဲပဆိကမိၣ်လၢတၢ်ဝဲအံၤန့ၣ်မ့ၢ်ဒၣ် တၢ်ကလီကလီလီၤ. ပကပာ်ဒိၣ်က့ၤတၢ်အဲၣ်တၢ်ကွံ တၢ်တီတၢ်လိၤ တၢ်ဃူတၢ်ဖိး တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်ပာ်ဒိၣ်ထူပာ်ဒိၣ်ယွၤ တၢ်အဲၣ်လိာ်ကွံလိာ်သး တၢ်ဆီၣ်လီၤသူၣ်ဆီၣ်လီၤသး အဝဲဆၢန့ၣ်န့ၣ် နတဟ့ၣ်ဘၣ်အပှ့ၤဧၢ. အခီပညီ နတဟ့ၣ်ဘၣ်အပှ့ၤစံးယၤန့ၣ် တလိၣ်နလဲၤမၤလိမၤဒိးန့ၢ်တၢ် ဒိၣ်ဒိၣ်အါအါဧၢ, အဝဲဆၢန့ၣ်တၢ်အိၣ်မူအတၢ်လဲၤခီဖျိ တၢ်ကလီကလီကဆၢန့ၣ် ကစၢ်ယွၤဃုထၢအီၤ ဒ်ပှၤတၢ်မၢဖိအသိးန့ၣ် မ့ၢ်ဒၣ်ပှၤမၤညၣ်သ့ၣ်တဖၣ်လီၤ. ဒီးဒ်န့ၣ်အသိး ပှၤလၢအကူၣ်ဘၣ်ကူၣ်သ့တအိၣ်ဘၣ်ဒီး ပှၤလၢအလီၢ်အလၤန့ၣ်တအိၣ်ဘၣ်. ကစၢ်ယွၤဃုထၢဒၣ်တၢ်ကလီကလီသ့ၣ်တဖၣ်, ဒီးတၢ်ကလီကလီအံၤန့ၣ်န့ၣ် ပမ့ၢ်ပာ်ဒိၣ်ပာ်ကဲအီၤ ဒ်အမ့ၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ဒီးဒ်အမ့ၢ်ယွၤအစိကမီၤအတၢ်မၤတၢ်လၢပပူၤအဃိသတးန့ၣ်ဒီး အဝဲအံၤန့ၣ် ကကဲထီၣ်က့ၤ တၢ်မူအထူအယိာ်အကျဲလၢပဂီၢ်လီၤ. ပမ့ၢ်ဃုဒၣ်တၢ်အဒိၣ်အထီသ့ၣ်တဖၣ်, ဒ်အမ့ၢ်တၢ်စိတၢ်ကမီၤ တၢ်စုတၢ်ကဝဲၤသ့ၣ်တဖၣ်, ဒီးတၢ်လီၢ်တၢ်လၤသ့ၣ်တဖၣ်, ဒီးအဝဲဆၢန့ၣ်ဒီး တၢ်ပြၢလိာ်အသးဒ်ဟီၣ်ခိၣ်အသိးန့ၣ် တကတၢၢ်နီတဘျီဒီးကတုၤဒၣ်ဆူတၢ်ဟးဂူာ်ဟးဂီၤလီၤ. လၢတၢ်န့ၣ်အဃိသတးဒီး လၢကတီၢ်ဒီးနၣ်ရံၣ်အံၤန့ၣ် တၢ်လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးသးန့ၣ် ဃုစၢ်ကီးသွၣ်ခိၣ်အကလီထဲတတီၤဧိၤ လၢပကစၢ်သးဘိယ့ၣ်ၡူးခရံာ်ဘၣ်တၢ်ခူၣ်လီၤအီၤပာ်လီၤအီၤ, ဃုကစၢ်ယ့ၣ်ၡူးခရံာ်အတၢ်စံးတၢ်ကတိၤ, ဃုကစၢ်ယ့ၣ်ၡူးခရံာ်အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢအဆိၣ်ဂ့ၤတ့ၢ်ပှၤ, ဒီးအတၢ်အၢၣ်လီၤအီလီၤသ့ၣ်တဖၣ်လၢပဒိးန့ၢ်ဘၣ်အကလီကလီသ့ၣ်တဖၣ်, အတၢ်ဆိၣ်ဂ့ၤဆိၣ်ဝါအဘျုးအဖှိၣ်အစိကမီၤအလၤကပီၤ, ဒီးအတၢ်ထူးတၢ်တီၤသ့ၣ်တဖၣ် လၢအဟ့ၣ်လီၤပှၤကလီကလီသ့ၣ်တဖၣ်, ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤဒီးသွၣ်ခိၣ်လၢအအိၣ်ကလီကလီဝဲန့ၣ် အဝဲပကထံၣ်န့ၢ်က့ၤယွၤအတၢ်ထူးတၢ်တီၤနီၢ်နီၢ်လၢပဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးတက့ၢ်. ပတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်သွၣ်ခိၣ်ကလီ နဲၣ်တၢ်မူ, နဲၣ်တၢ်မူအထူအယိာ် လၢပှၤဟီၣ်ခိၣ်ဖိခဲလၢာ်အဂီၢ်လီၤ. ဟီၣ်ခိၣ်ကလီ သံလီၤထူလီၤ. နမ့ၢ်ဃုတၢ်လၢအဘၣ်ဃးဒီးဟီၣ်ခိၣ်န့ၣ် မ့ၢ်ဒၣ်တၢ်ကလီကလီလၢနကတုၤဆူ တၢ်သံတၢ်စံၣ်ညီၣ်လီၤထူလီၤယိာ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. ပကစၢ်သးဘိယ့ၣ်ၡူးခရံာ်အသွၣ်ခိၣ် အဝဲအံၤန့ၣ်န့ၣ် ပှၤတအဲၣ်ဒိးဃုထံၣ်န့ၢ်အီၤဘၣ်, ထဲဒၣ်ပှၤလၢအပာ်လီၤအသးလၢကမၤကဆှီက့ၤ တၢ်အစိာ်အံၤအဂီၢ် လဲၤဃုဝဲလီၤ. ဘၣ်ဆၣ်က့န့ၣ်ဒီး ထံၣ်န့ၢ်က့ၤဝဲတၢ်မူနီၢ်နီၢ်အကစၢ်နီၢ်နီၢ်စ့ၢ်ကီးလီၤ. လၢတၢ်အံၤအဃိသတးဒီး ပတၢ်အိၣ်မူအပူၤန့ၣ် ပကဃုပကစၢ်ယွၤအတၢ်ကလီကလီ အတၢ်ဆိၣ်ဂ့ၤဆိၣ်ဝါ လၢပတဟ့ၣ်ဘၣ်အပှ့ၤသ့ၣ်တဖၣ် အတၢ်အုၣ်က့ၤခီၣ်က့ၤလၢပတဟ့ၣ်ဘၣ်အပှ့ၤ ထဲဒၣ်ပစူၢ်က့ၤနာ်က့ၤအီၤအံၤန့ၣ်န့ၣ် ကမ့ၢ်တၢ်မူအထူအယိာ်လၢပဂီၢ်ကသ့ဒၣ်ဝဲ. မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.